ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ, မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့, ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ, တဂီၤညါအံၤ, အဲၣ်ဒိးပာ်ဖျါန့ၢ်ဝဲဒၣ်သုတၢ်ကစီၣ်ဖိတကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် သုးက့ ခီပညီသုးက့သၢ, သုးရ့ၣ်ခွံ, ဒီးသုးပာ်ဖှိၣ်မၤန့ၢ်ဝဲဒၣ် ပယီၤအတၢ်လီၢ်န့ၣ်လွံၢ်တီၤန့ၣ်လီၤ. ဒီးတကတီၢ်ဃီလၢ PDF အဟီၣ်ကဝီၤစ့ၢ်ကီး ပှၤမၤန့ၢ်ဝဲဒၣ်တၢ်လီၢ်ယဲၢ်တီၤန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဲၣ်ဒိးတဲဝဲဒၣ်လၢခဲပယီၤထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လၢနီၢ်ဆိၣ်န့ၣ် ပှၤနီၣ်ဂံၢ်ပအိၣ်ဝဲဒၣ်လၢပှၤ 6000 န့ၣ်လီၤ. ဒီးဆူညါတခါန့ၣ် BGF KNLA သ့ၣ်တဖၣ် ဖီၣ်န့ၢ်ဝဲဒၣ် အဝဲန့ၣ်န့ၣ် တၢ်မူၤတၢ်ဘှီးလၢမၠးဝတံၣ်န့ၣ်, sorry, အဝဲန့ၣ်ဆွ့ၣ်ကိကိၣ်န့ၣ် လီၤလၢဝဲဒၣ်စ့ပယီၤအကလီၢ်တကလီၢ်န့ၣ်လီၤ. ဒီးဆူညါတခါ အဝဲ ပယီၤအသုးကျိၤမ့ၢ်နီၤ, ခီဖျိလၢ ပှၤလဲၤထီၣ်ဝဲဒၣ်တၢ်လီၢ်နံၤဝဲဒၣ် အိၣ်သူၣ်အိၣ်ဂီၤအဃိသတးန့ၣ် ပယီၤန့ၣ်ခဲအံၤန့ၣ် ထိအါထီၣ်ဝဲဒၣ်သုးကျိၤခံဘိန့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ကပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်အဂုၤအဂၤအိၣ်စ့ၢ်ကီးဝဲဒၣ်မ့ၢ်နီၤ, ပပာ်ဖျါဒ်ပဖးဘၣ်အသိးမ့ၢ်နီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်ဝဲဒၣ်လၢ KIC အပူၤ အတၢ်ကစီၣ်အပူၤ, နီၢ်နီၢ်ခီန့ၣ် မ့မ့ၢ်လၢ ခေတ်သစ် Media န့ၣ် ကွဲးဝဲဒၣ်လၢအဟါတခီလံ. ဘၣ်ဆၣ်ဒီးမ့မ့ၢ်လၢ KIC ခီန့ၣ် မၤလီၤတံၢ်လီၤဆဲးဝဲဒၣ် အဝဲသံကွၢ်ကဒါက့ၤဝဲဒၣ်ဒီး ကီၢ်ရ့ၣ် ပှၤဘၣ်မူဘၣ်ဒါလၢအမ့ၢ်ဝဲဒၣ်ကီၢ်ရ့ၣ်နဲၣ်ရွဲၣ် ဒီးအတၢ်စံးဆၢအီၤန့ၣ်လီၤ. လီၤဆီဒၣ်တၢ်လၢပှၤထီၣ်န့ၢ်ဝဲဒၣ်ပယီၤစခါဖဲန့ၣ်န့ၣ် လွံၢ်ဖျၢၣ် လွံၢ်ဖျၢၣ်န့ၣ် အိၣ်ဝဲဒၣ်လၢလၢၢ်ဒိၣ်ကီၢ်ဆၣ်ဟီၣ်ကဝီၤအပူၤန့ၣ်လီၤ. ဒီးပှၤလၢအထီၣ်တၢ်တခီန့ၣ် ပာ်ဃုာ်ဝဲဒၣ်ဒီးပကတဲလၢ Spring Warrior မ့ၢ်ဂ့ၤ, ဒီးအဝဲန့ၣ်ပကိကီၢ်ဒိၣ် အဝဲန့ၣ်သုးကျိၤမ့ၢ်ဂ့ၤ, ဒီးအဝဲန့ၣ် KNLA သုးရ့ၣ်ခွံမ့ၢ်ဂ့ၤ သုးရ့ၣ်ဃိးမ့ၢ်ဂ့ၤန့ၣ် ပာ်ဃုာ်ဝဲဒၣ်န့ၣ်လီၤ. ဖဲပှၤထီၣ်တၢ်တဘျီန့ၣ်န့ၣ် ပှၤ တဲဝဲဒၣ်နီၤ ထီၣ်ဝဲဒၣ်တၢ်လီၢ်ပှဲၤန့ၣ်န့ၣ် ပယီၤန့ၣ်သံ ခီပညီန့ၣ်သံတစှၤန့ၢ်ဝဲဒၣ်ပှၤ 20 ဘၣ်. ခီပညီသံဝဲဒၣ် 20 ဘျဲၣ် ဒီးဘၣ်ဒိဘၣ်ထံးခီဒုးဒီဂီၢ်လီၤ. ဒီးဘၣ်ဒိဘၣ်ထံးဒီဂီၢ်အဃိသတးဒီး တၢ်ပီးတၢ်လီတၢ်ဖိတၢ်လံၤ ဒ်အမ့ၢ်ဝဲဒၣ်ကျိချံမျိာ်သၣ်မ့ၢ်ဂ့ၤ, စံးကါအ့ယံၤမ့ၢ်ဂ့ၤ, ခိၣ်ဖျီမ့ၢ်ဂ့ၤ, ဒီးတၢ်ဖီတၢ်လီလၢအဂၤသ့ၣ်တဖၣ်န့ၣ် မၤန့ၢ်ဝဲဒၣ်ဒီဒူၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်. ဒီးအဝဲကီၢ်ရ့ၣ်ပှၤဘၣ်မူဘၣ်ဒါမၤလီၤတံၢ်ဝဲဒီးတဲဝဲဒၣ်ဒ်န့ၣ်မ့ၢ်နီၤ. ဒီးတကးဒံးဘၣ်န့ၣ် လၢအကျါန့ၣ် မၤန့ၢ်ဃုာ်စ့ၢ်ကီးဝဲဒၣ်ဒီး ကျိသ့ၣ်တဖၣ်ဒီး ကျိဒိၣ်ကျိဆံးခဲလၢာ်န့ၣ် ကျိန့ၣ် 28 ခိၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် လၢတၢ်ဒုးတဘျီညါအံၤန့ၣ် အဝဲဖီၣ်န့ၢ်စ့ၢ်ကီးဝဲဒၣ်ဒီး ပကတဲလဲၣ်န့ၣ် ခယဲၢ် ဒီးပကတဲလၢကီၢ်ရ့ၣ်သၢ လၢပယီၤအကီၢ်ရ့ၣ်အပှၤပၢတၢ် ဒ်သိး အုပ်ချုပ်ရေးမှူး သ့ၣ်တဖၣ်, ဒီးအဝဲန့ၣ်ယဲၢ် ပကတဲလၢပၢၤကီၢ်ခိၣ်နၢ်တနီၤ ဒီးသုးခိၣ်နၢ်တနီၤန့ၣ်လီၤ. ဒီးလၢပှၤထီၣ်ဝဲဒၣ်ပကတဲတၢ်လီၢ်တဘျီညါအံၤန့ၣ် ပှၤလၢအရ့ဒိၣ်န့ၣ် လၢပယီၤအဂီၢ်န့ၣ် အိၣ်ဝဲဒၣ်ပှၤလွံၢ် ခီပညီပှၤသၢဂၤလၢပှၤဖီၣ်န့ၢ်ဝဲ, နအရ့ဒိၣ်အဂၤဒုးကအိၣ်ဒ်လၢသံတ့ၢ်ဟီဒီး ပှၤကယၢ်တဘၣ်မ့ၢ်နီၤ. မ့မ့ၢ်လၢပှၤဖီၣ်န့ၢ်ဟီန့ၣ် အိၣ်ဝဲဒၣ်ပှၤသၢဂၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢ အဝဲန့ၣ်န့ၣ် အဝဲ ခေတ်သစ် Media န့ၣ် ကွဲးဒၣ်လၢမဟါလံ, ဒီးအဝဲတသမံသမိးဝဲဒၣ်လၢပှၤကညီဖိဟီၣ်ကဝီၤဘၣ်. နာ်က့န့ၣ် ကွဲးဝဲဒၣ်လၢပကတဲလၢ ခီပညီ ပကတဲ အမၠၣ်လါကျဲသၢနီၤ, အမၠၣ်လါလၢကျဲဟီ ကျဲလီၢ်လံၤမ့ၢ်နီၤ. ခီပညီကျဲတဘိန့ၣ် စးအီၤလၢဝ့ၢ်တကိးဒီးတုၤဒၣ်လၢမၤတလ့ထီၣ်ဆူကဆ့ၣ်ကီၢ်, ဒီးကျဲအဝဲန့ၣ်အပူၤန့ၣ် နီၢ်နီၢ်န့ၣ် ခေတ်သစ် Media န့ၣ် ကွဲးဝဲဒၣ်လၢပှၤထီၣ်န့ၢ်ဝဲဒၣ် တၢ်လီၢ်တၢ်ကျဲန့ၣ်ခဲလၢာ်န့ၣ်ခွံတီၤ, ဘၣ်ဆၣ်ဒီးမ့မ့ၢ်လၢ KIC လၢအဝဲန့ၣ်ကီၢ်ရ့ၣ်အပှၤဘၣ်မူဘၣ်ဒါ လၢချၢအံၤဆူၣ်ကီၢ်ရ့ၣ်တခီဒီး ပာ်ပနီၣ်ဝဲဒၣ်လီၤတံၢ်လီၤဆဲးလၢဃိထံသ့ၣ်ညါဝဲဒၣ်လၢ လီၤတံၢ်လီၤဆဲးဒီးပာ်ပနီၣ်ဝဲဒၣ်ထဲလွံၢ်တီၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ KIC တခီဒီး စံးဝဲဒၣ်လၢပှၤခဲလၢာ်န့ၣ် ပှၤ sorry အဝဲ ခေတ်သစ် Media တခီန့ၣ် စံးဝဲဒၣ်လၢပှၤထီၣ်န့ၢ်တၢ်လီၢ်တၢ်ကျဲခဲလၢာ်န့ၣ် မ့ၢ်ဝဲဒၣ်ခွံတီၤန့ၣ်လီၤ. ဒီးလၢတၢ်ခွံတီၤဒ်န့ၣ်အဃိသတးန့ၣ်ဒီး အဝဲယက့ၤကွၢ်က့ၤလၢ People's Spring န့ၣ် ကွဲးဒၣ်လၢ interview ဝဲဒၣ် အဝဲ PDF တဂၤ, ဒီးအဝဲစံးဝဲဒၣ်လၢဆၢကတီၢ်ခဲအံၤန့ၣ် ခီပညီန့ၣ် ပှၤနုာ်လီၤလၢဝ့ၢ်တကိးကန့ၢ်အဂီၢ်န့ၣ် အိၣ်တ့ၢ်က့ၤဒၣ်ထဲ 80 မံၤလးလီၤမ့ၢ်နီၤ, မံၤလး 80 မ့ၢ်နီၤ. ခီပညီမံၤလး 80 ပှၤကနုာ်လီၤကန့ၢ်ဝဲဒၣ်လၢဝ့ၢ်ပှၤအဂီၢ်န့ၣ်, ဒီးလၢအဂီၢ်န့ၣ် ကဲထီၣ်ဝဲဒၣ်ပယီၤအတၢ်ဘံၣ်တၢ်ဘၢတအိၣ်လၢၤဘၣ်. ဒီးမ့မ့ၢ်လၢတၢ်လီၢ်အဂၤန့ၣ် ခီပညီန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ် ဆီလီၤသးလၢနံၤလၢအံၤ ဆီလီၤသးလၢအံၤလၢဘၣ် ဆီလီၤသးလၢနံၤတဆီလၢအံၤတဆီန့ၣ် တလံၤလီၤ. နာ်က့န့ၣ် တၢ်လၢ ပကတဲကျဲ လၢအဝဲန့ၣ် သုးမီၤစိရိၤဒိၣ်စိကတၢၢ်န့ၣ် န့ၢ်ဝဲဒၣ် ပကတဲန့ၢ်ပံဒီ ဒီးဝ့ၢ်တကိးအကျဲ မုၢ်ကျဲဘိသ့ၣ်တဖၣ် ဒီးလၢအဝဲန့ၣ်န့ၣ် ပကွၢ်က့ၤလၢ က့ၤထီနာ်က့လၢအဝဲန့ၣ်န့ၣ် ပျ့ၤလိာ်ကျိတပၤနာ်က့န့ၣ် တၢ်ဘံၣ်တၢ်ဘၢတအိၣ်လၢၤထဲန့ၣ်ဘၣ်. ဘၣ်ဆၣ်ဒီးတဂီၤညါအံၤ ဖဲမဟါန့ၣ် ဝ့ၢ်တကိး ဒီးမါတလ့အကျဲဘၢၣ်စၢၤနာ်က့န့ၣ် တၢ်ဘံၣ်တၢ်ဘၢတအိၣ်လၢၤထဲန့ၣ်ဘၣ်. ဒီးလၢတၢ်ဘံၣ်တၢ်ဘၢတအိၣ်ဒံးအဘၣ်အဃိသတးန့ၣ်ဒီး အခဲအံၤန့ၣ် ပယီၤအသုးကျိၤ လၢဒ်သိးန့ၣ် ကရှဲလ့ကွံာ်ဝဲဒၣ် ပကတဲ PDF မ့ၢ်ဂ့ၤ KNLA မ့ၢ်ဂ့ၤ လၢအဟူးဂဲၤဝဲဒၣ်ဒ်သိး ချၢၣ်လွံၢ်ထူၣ်မ့ၢ်ဂ့ၤ, ဒီးအဟူးဂဲၤဝဲဒၣ်ဒ်သိး ပကတဲလၢချၢၣ်လွံၢ်ထူၣ်မ့ၢ်ဂ့ၤ, ဒီးဟူးဂဲၤဝဲဒၣ်ဒ်သိးလၢ ခီပညီဟူးဂဲၤဝဲဒၣ်ဒ်သိးလၢ ခီပညီန့ၣ် ဟူးဂဲၤဝဲဒၣ်ဒ်သိးလၢ ပကတဲတီအူမ့ၢ်ဂ့ၤ အဂီၢ်န့ၣ် ဒ်သိးပှၤကနီဖျိကွံာ် PDF သ့ၣ်တဖၣ်န့ၣ် ပှၤကနီဖျိကွံာ်အဂီၢ်န့ၣ် ခဲအံၤန့ၣ် ပယီၤန့ၣ် အဖွဲ့စည်းထီၣ်ဝဲဒၣ် အ jail ဘီမ့ၢ်နီၤ, ခီပညီန့ၣ် ဂ့ၢ်ဂီၢ်အူ ပကတဲလၢအဝဲန့ၣ် ခီပညီ ကရၢကရိထီၣ်ဝဲဒၣ် ပှၤဒီး ဖွဲ့စည်းထီၣ်ဝဲဒၣ် ခီပညီန့ၣ် organize ဝဲသ့ ရဲၣ်ကျဲၤဝဲဒၣ် တီခိၣ်ရိၣ်မဲဝဲဒၣ်ဒီး ဒုးအိၣ်ထီၣ်ဝဲဒၣ် ဂ့ၢ်ဂီၢ်အူသုးတဖု လၢကဘၣ်ရှဲလ့ကွံာ်ဝဲဒၣ်တၢ်ပၢၢ်ဆၢဖိသ့ၣ်တဖၣ်လၢ အမ့ၢ်ဝဲဒၣ်ဝ့ၢ်တကိး, မါတလ့, တီအူ, န့ၣ်ပံၤဒီး ကျဲသ့ၣ်တဖၣ်န့ၣ် ဒၣ်ဝဲသ့ၣ်တဖၣ်န့ၣ် ကရၢကရိထီၣ်လိာ်အသး ဒီးအဝဲန့ၣ် ဖွဲ့စည်းထီၣ်ဝဲဒၣ်လံန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်နီၤ. အဃိသတးဒီး ပကွၢ်ကဒါက့ၤလၢ ပကိတဲမုၢ်နုာ်တခီပၤမ့ၢ်နီၤ, လၢပကိရိမးလၢမ့လးမ့ၢ်နဲၣ်မၤကိၣ်န့ၣ် ခီဖျိလၢအသုးခိၣ်သုးနၢ်သံဝဲဒၣ်လွံၢ်ဂၤ, အဃိသတးဒီး သိၣ်တမံသးတမုာ် သိၣ်တလူၤသးတဘျၢ, ခီပညီသိၣ်တမုာ်သးတမုာ်ဒီး အဝဲထိဝဲဒၣ်သုးကျိၤခဲအံၤ ပကွၢ်လၢမ့လး အသဝီကပိာ်ကပၤသ့ၣ်တဖၣ်န့ၣ် ပယီၤအသုးသ့ၣ်တဖၣ်န့ၣ် အခီပညီန့ၣ် ပကတဲလဲၣ် ပယီၤအသုးသ့ၣ်တဖၣ်န့ၣ် အဝဲဟးဒွဲၣ်ကွံာ်ပှၤဟံၣ်ပှၤဃီဒီးဖီၣ်ဝဲဒၣ်ဒူဖိသဝီဖိ မၤသံမၤဝီဝဲဒၣ်အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. ဒီးဒ်န့ၣ်အသိး ဆူမဲာ်ညါတခါန့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်အီၤလၢ ခေတ်သစ် ဒီးကွဲးလီၤကလီလီၤ, People's Spring ဒီးကွဲးလီၤကလီလီၤ, လီၤလီၤဆီဆီဒၣ်တၢ်လၢ အဝဲန့ၣ်န့ၣ် ပယီၤအသုး ခဲအံၤဒ်သိးလၢအဝဲန့ၣ်န့ၣ် ကမၤက့ၤန့ၢ်က့ၤဝဲဒၣ်နီၢ်ဆိၣ် ဒီးတီၣ်ခါအဂီၢ်, ခီပညီတီၣ်ခါန့ၣ် ကထံဆိဝဲဒၣ် ပကတဲလၢ ဘျ့ဘျ့ဆှီဆှီအဂီၢ်, ဒီးနီၢ်ဆိၣ်န့ၣ် ကမၤက့ၤဝဲတၢ်န့ၢ်အဂီၢ်န့ၣ် ခဲအံၤန့ၣ် ဒနိ အဝဲန့ၣ်န့ၣ် ပကတဲလၢ DNLA မ့ၢ်နီၤ, အဝဲ ဒနိ National Liberation Army န့ၣ် အဝဲပှၤကတိၤတၢ်ပၢစံးဝဲဒၣ်လၢ ပယီၤထိဝဲဒၣ်သုးကျိၤတဝီညါအံၤန့ၣ် တထိလၢၤဝဲဒၣ်ဒ်သိးလၢအပူၤကွံာ်လၢၤဘၣ်. ခဲအံၤန့ၣ် သုးကျိၤတဘိန့ၣ် ထိဝဲဒၣ်န့ၣ် ကအိၣ်လၢပှၤ 3000 န့ၣ်လီၤ. အဝဲသ့ၣ်တဖၣ်ထိဝဲန့ၣ် ကတီၤထီၣ်အသးဒီးထိဝဲဒၣ်တပှၢ်တၢၢ်လီၤန့ၣ် အဝဲဒနိ ပှၤကတိၤတၢ်ပၢတဲဖျါအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ဒနိ စံးစ့ၢ်ကီးဝဲဒၣ်လၢ မ့မ့ၢ်လၢနီၢ်ဆိၣ်တၢ်ဒုးတၢ်ယၤတၢ်ရဲၣ်တၢ်ကျဲၤခဲအံၤန့ၣ် လၢသးပှၢ်န့ၣ်ဘၣ်လၢအဝဲပှၤ ဖဲမဟါကွၢ်အပၢ်စ့ၢ်ကီး ခီပညီန့ၣ် ပှၤမၤလိတၢ်ဃုဖုတဖု ဖျိထီၣ်ဝဲဒၣ်ကနုာ်လီၤဒုးတၢ်အဂီၢ် အဃိသတးဒီး အဝဲန့ၣ်သးတကိၢ်ဘၣ်န့ၣ် အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် TNLA စ့ၢ်ကီးန့ၣ် အဝဲလၢတၢ်အိၣ်သးတကတီၢ်ဂီၢ် ဖဲမဟါကွၢ်န့ၣ် ခီဖျိလၢကြေညာဝဲဒၣ်လၢကမၤဒၣ် ceasefire လီၤ. ဘၣ်ဆၣ်သနာ်က့န့ၣ် ခီဖျိလၢပယီၤထိသုးကျိၤန့ၣ် အဝဲသ့ၣ်တဖၣ်ခိးလီၤခိးလီၤခိးလီၤဝဲအခိၣ်လီၤ, ခိးလီၤလီၤ ဒီးတတဲအါတဲဂီၢ် ခီပညီန့ၣ် ခိးခးလီၤ. ဘၣ်ဆၣ်ဒီး တဝီညါအံၤဒုး အဝဲဘိးဘၣ်သ့ၣ်ညါစ့ၢ်ကီးဝဲဒၣ်လၢ တယံာ်လၢၤဘၣ်. ခီပညီန့ၣ် စးထီၣ်လံမး, ခီပညီန့ၣ် သးကထူကဒါက့ၤဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဒီးပကတဲအါအါဂီၢ်ဂီၢ်လီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ် တၢ်ကစီၣ်အပူၤန့ၣ်လီၤ. ဒီး မ့ၢ်ထူဘၣ်ဖုသုးကျိၤန့ၣ် မ့ၢ်ကတဂၢၢ်ဒီးပှၤဒ်လဲၣ် ပှၤဒ်လီၢ်ဃီဒီး ပကယဲၢ်တဘၣ်ဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါလီၤ. ဘၣ်ဆၣ်ဒီး မ့မ့ၢ်လၢကဆ့ၣ်တခီန့ၣ် ဒ်ပတဲမၤအသိးလီၤ. အဝဲလီၤဆီဒၣ်တၢ်လၢ ဗန်းမော်န့ၣ် ပယီၤအသုးသ့ၣ်တဖၣ် ဘၣ်သံဘၣ်ပှၢ်အါအါဂီၢ်ဂီၢ်ဒီး ဆှၢက့ၤအပှၤသ့ၣ်တဖၣ်တန့ၢ်ဘၣ်. ဒီးဒ်သိးအဝဲန့ၣ် ကတလဲဝဲဒၣ်အဂီၢ်ဒီး အဝဲန့ၣ်န့ၣ် တလဲဝဲဒၣ်တန့ၢ်ဖးယံာ်လံမး. နာ်က့န့ၣ် ဆှၢထီၣ်ဝဲဒၣ်ပှၤဒ်သိးလီၤဆီဒၣ်တၢ်လၢ အထံအတၢ်ကျဲန့ၣ် လဲၤလၢကဘီယူၤနၢ်ဆံးတပျ့ၤလၢၤဘၣ်, လဲၤလၢခီဒ့နၢ်ဆံးတပျ့ၤလၢၤဘၣ်, တၢ်ယံၤတၢ်ထီဒီးပှၤခးအီၤကတၢၢ်တၢၢ်. ဒီးလၢန့ၣ်အမဲာ်ညါန့ၣ် အိၣ်တ့ၢ်က့ၤဒၣ်ထဲတဘိလၢ အဝဲန့ၣ်ကဘၣ်လဲၤလၢထံလီၤ. ဒီးဖဲမဟါန့ၣ် ဒ်ပတဲအသိးန့ၣ် အဝဲဆှၢအါထီၣ်ကဒါကီးဒီး ကဘီထံမ့ၢ်နီၤ, အဝဲန့ၣ် စစ်သင်္ဘော ပကတဲလၢ မီၤစိရိၤအသုး လၢအလဲၤလၢထံကျါ ထီၣ်ဝဲဒၣ် ပကတဲလၢ ပျ့ၤလိာ်ကျိသၢ ဒီးအဝဲန့ၣ်န့ၣ် တဲဝဲဒၣ်လၢ အိၣ်ဝဲဒၣ်အခိၣ် 10 န့ၣ်လီၤ. ဘၣ်ဆၣ်နာ်အံၤလၢအပူၤကွံာ်န့ၣ် KIA မၤလီၤကရဲက့ၤတၢ် ဃိးဘ့ၣ်ဝံၤဒီးခဲဒုးထီကဒီးလီၤ. နထီဒုးမ့ၢ် ကမၤသးဒ်လဲၣ်ဒ်လဲၣ်ဃီဒုး တယၢၢ်တဘၣ်မ့ၢ်နီၤ, မ့ၢ်ကတဂၢၢ်ဒီး KIA ဆံးယံာ်ဆံးယံာ်ဃီဒုး ကယါတဘၣ်ဘၣ်. အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲအီၤ, ဒီးဒ်န့ၣ်အသိးန့ၣ် လၢရၢၢ်ခၢၣ်ကီၢ်နာ်ခဲန့ၣ် တၢ်ဒုးတၢ်ယၤဆူၣ်ဒိၣ်မး, တၢ်ဒုးတၢ်ယၤဆူၣ်ဒိၣ်မးန့ၣ် လီၤဆီဒၣ်လၢ ကၠီဖၠူ ဒီးမၤ sorry အဝဲန့ၣ်စံးတွ့ၣ်န့ၣ် တၢ်ဒုးတၢ်ယၤဆူၣ်ဒိၣ်မးန့ၣ်လီၤ. ဒီးလၢမၤအီၣ်န့ၣ် အဝဲစံးတွ့ၣ်န့ၣ် ဖဲမဟါတနံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ဒီးပယီၤသုးသ့ၣ်တဖၣ်န့ၣ် ခးဝဲဒၣ်တၢ်ကတၢၢ်တၢၢ်လီၤ. ဒီးဘၣ်ဆၣ်ဒီးအဝဲန့ၣ် ခးဒ်လဲၣ်ဂ့ၤ ခးဒ်လဲၣ်ဂ့ၤန့ၣ် ဖဲမဟါန့ၣ် အဝဲပှၤမၤန့ၢ်စ့ၢ်ကီးဝဲဒၣ်အီၤ အကါဒုးသုးခံခိၣ်လံန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီး ဆူမဲာ်ညါတခါ ခဲအံၤန့ၣ် ဘၣ်ဃးလၢ TNLA အတၢ်ဂ့ၤ MNDAA တၢ်ဂ့ၤ ဒီးဒ်သိးလၢပယီၤထီၣ်က့ၤဝဲဒၣ်နီၢ်ဆိကန့ၢ်အဂီၢ်န့ၣ် ပယီၤတခီန့ၣ် အဝဲသူဝဲဒၣ်တၢ်စုကဝဲၤသိသိသိဒီး လၢနဟါန့ၣ် တီခါဒၣ်ဒီးကျိချံကျိသၣ်ဒ်ကလၢာ်ဒီဒူၣ်လီၤန့ၣ်နီၤ, ကျိချံကျိသၣ်ကလၢာ်ဒီဒူၣ်လီၤ. ဘၣ်ဆၣ်ဒီး TNLA ဒီး MNDAA န့ၣ် အဝဲတရူးသ့ၣ်တဖၣ် ဆီၣ်သနံးဝဲဒၣ်ဝး ဒ်သိးလၢအဝဲန့ၣ် သုတဆါန့ၢ်ဝဲဒၣ်ပှၤတဖုပှၤတကြၢးအံၤ အကျိချံကျိသၣ်တဂ့ၤအဂီၢ် ဒီးကျိပျီသ့ၣ်တဖၣ်တဂ့ၤအဂီၢ်န့ၣ် ပကတဲလဲၣ် ဟ့ၣ်ဝဲတၢ်ဆီၣ်သနံးဒီဒူၣ်လီၤ. ဘၣ်ဆၣ်ဒီးဒ်တနီၤနီၤဒ်ကဆါဝဲကအိၣ်အသး တနီၤနီၤဒ်တဆါဝဲကအိၣ်အသး ဒ်တဲတဘၣ်ဘၣ်. ဘၣ်ဆၣ်ဒီးမ့ၢ်လဲၤဝဲဒၣ်လၢမီၢ်ခိၣ်စ့ ပှၤမၤဟုၣ်မၤဘျးအဃိသတးဒီး အဝဲန့ၣ်န့ၣ် အပှ့ၤသ့ၣ်တဖၣ်ကဒိၣ်ထီၣ်ထီထီၣ်, အပှ့ၤသ့ၣ်တဖၣ်ကဒိၣ်ထီၣ်ရၤထီၣ်လီၤန့ၣ် အဝဲမ့ၢ်တၢ်လၢပအဲၣ်ဒိးတဲဒီးပအဲၣ်ဒိးပာ်ဖျါန့ၣ်လီၤ. ဒီးဒ်န့ၣ်အသိး ဒ်န့ၣ်အသိးန့ၣ် အဝဲ တၢ်ဆီၣ်သနံးဒုးအိၣ်ဝဲဒၣ်ကလုာ်ကလုာ်လီၤ. အဃိသတးန့ၣ်ဒီး မ့မ့ၢ်လၢပှၤပှ့ၤကျိချံကျိသၣ်န့ၣ် တယါတဝံၤဘၣ်မး, တၢ်န့ၣ်ကဲလီၤ rebel အဃိသတးဒီး ဒ်သိးပှၤကညီဖိနာ်က့ဒီး တဘျီဘျီန့ၣ် ပှၤတဲနံၤဧါ, အဝဲ ကျိချံဒီးလၢတၢ်ဒုးစးဒီး ယဲၢ်ဖျၢၣ်လီၤလၢကျိဘီမးမးလီၤ. နာ်က့ ပယီၤန့ၣ် လီၤကမၢကမၣ်ယဲၢ် ပှၤတဖုဒီး အမူတအိၣ် အတကိးတအိၣ် အခီပနံၣ်တအိၣ် နဒုးအီၤလၢကျိဆးယဲၢ်ဖျၢၣ်အစိၤလံဒီး တုၤလၢခဲအံၤဒီးတၢ်တလၢာ်က့ၤဘၣ်, ဒီးတၢ်လီၢ်တၢ်ကျဲဒီးလီၤတလၢာ်က့ၤဘၣ်, အမ့ၢ်လီၤကမၢကမၣ်မးနီၤ. အဃိသတးဒီး ပှၤကညီဖိနာ်က့န့ၣ် ပှ့ၤဒၣ်လၢတယါတဝံၤဒီး တၢ်မ့ၢ် 10 အလီၢ်ဒီးဘၣ်ပှ့ၤ 20, တၢ်မ့ၢ် 20 အလီၢ်ဒီးဘၣ်ပှ့ၤ 50, တၢ်မ့ၢ် 50 အလီၢ်ဒီးဘၣ်ပှ့ၤဂဲၤတပီၤ. အဃိသတးန့ၣ် တၢ်ကီတၢ်ခဲအိၣ်ဝဲအကလုာ်ကလုာ်လီၤမးနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါထီၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢ ပကတဲယၤလဲၣ်န့ၣ် နမၤတၢ်ခဲလၢာ်န့ၣ် နဘၣ်ကွၢ်လၢပကတဲနနီၢ်ကစၢ်အတၢ်သ့တၢ်ဘၣ်, ခံခါတခါဒီး ပကတဲနဒုၣ်ဒါတၢ်သ့တၢ်ဘၣ်, သၢခါတခါဒီး ပကတဲလၢ ခီပညီခိၣ်ဃၢၤအတၢ်သ့တၢ်ဘၣ်န့ၣ်လီၤ. ပထံၣ်ဘၣ်လၢတၢ်အိၣ်သးဒ်အံၤအဃိသတးဒီး တၢ်အိၣ်သးဒ်အံၤအဃိသတးဒီး နကွၢ်လၢ international politics ဧါ, အဃိသတးန့ၣ်န့ၣ် ဘၣ် Trump နီၤ Donald Trump န့ၣ် လၢညါန့ၣ် ဘၣ်ဃး ဘၣ်ထွဲလၢ NATO ကမၤအါထီၣ်ဝဲဒၣ် ပကတဲ budget လၢတၢ်စုကဝဲၤအဂီၢ်မ့ၢ်ဂ့ၤ, ဒီးကမၤအါထီၣ်ဝဲဒၣ်တၢ်လၢာ်ဘူၣ်လၢာ်စ့ၤလၢသုးဂံၢ်ဘါအဂီၢ်မ့ၢ်ဂ့ၤန့ၣ် လ့ၤတက့ၤလီၤအဝဲသ့ၣ်တဖၣ်န့ၣ် Donald Trump န့ၣ် လ့ၤတက့ၤလီၤ လၢညါတဝီလံ. ဒီးလၢအပူၤကွံာ်လီၤန့ၣ် မ့ၢ်တကနၣ်ဃုာ်ဝဲဘၣ် ဘၣ်ဃးလၢတၢ်ကတိၤကၠီၤမၤစၢၤဝဲဒၣ်အသိး EU, NATO အဖွဲ့ဝင်မ့ၢ်ဂ့ၤ, ဒီးပကတဲလၢ Quad, ပကတဲလၢ ခီပညီန့ၣ် Asia NATO သၢ ပကတဲလၢ Asia ဒီး Quad မ့ၢ်နီၤ. အဃိသတးန့ၣ်ဒီးအဝဲသ့ၣ်တဖၣ်န့ၣ် တမၤဝဲဘၣ်. ဘၣ်ဆၣ်ဒီးလၢတဘျီညါအံၤန့ၣ် လၢအဝဲန့ၣ်န့ၣ် ပှၤဃ့ထီၣ် ဒီးအဝဲန့ၣ် Donald Trump န့ၣ် ပာ်သူၣ်ပာ်သးကစီဒီး okay, ပမ့ၢ်နုာ်လီၤ ပမ့ၢ်မၤသကိးဝဲဒၣ်လၢ Quad ခီပညီန့ၣ် Quad မ့ၢ်ဂ့ၤ NATO မ့ၢ်ဂ့ၤ ပမ့ၢ်ထုးအါထီၣ်ဝဲဒၣ် budget အဝဲအံၤဒုး ကကဲထီၣ်တၢ်ဂံၢ်တၢ်ဘါလီၤ. ဒီးကကဲထီၣ်ဝဲဒၣ် တၢ် ပကတဲလဲၣ်န့ၣ် ကကဲထီၣ်ဝဲဒၣ် ခီပညီန့ၣ် ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢ ပကိာ်အဂီၢ်လီၤန့ၣ် အဝဲနာ်က့တဘျီညါန့ၣ် တကၠိထီၣ်နၤက့ၤ ခီပညီလဲၤဒုးသးကွၢ်ဝဲ Iran တစဲးဖိ ဘျီဒီးတၢ်အိၣ်သးဟီဒုးဟ့ၣ် အဝဲန့ၣ်ဒုးတၢ်ဝဲဒုးပဘၣ်မၤလီၤ ပမ့ၢ်တမၤဒုး တကဲထီၣ်ဘၣ်န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါဆိဝဲဒၣ်န့ၣ်လီၤ. အဝဲန့ၣ်တခါ အဆူညါတခါန့ၣ် ခဲအံၤန့ၣ် နမ့ၢ်ကွၢ်ထံန့ၣ် ပှၤတနီၤနီၤစံးဝဲလၢဟီၣ်ခိၣ်တၢ်ဒုးသၢဘျီတဘျီစးထီၣ်လံ. ဘၣ်ဆၣ်ဒီးတနီၤနီၤန့ၣ် တစးထီၣ်ဘၣ်. နာ်က့န့ၣ် အဲၣ်ဒိးတဲဟီၣ်ခိၣ်တၢ်ဒုးသၢဘျီတဘျီန့ၣ် နမ့ၢ်ကွၢ်လၢပှၤကွၢ်ကၠိလိာ်အသးန့ၣ် အိၣ်ဒၣ်အမဲရကၤဒီး Russia, အမဲရကၤဒီးတရူး ဒီးပကတဲလၢ Russia ဒီးအဝဲန့ၣ် EU ပမ့ၢ်ကွၢ်လၢအဝဲန့ၣ် ပြိုင်ဘက် မ့ၢ်နီၤ, အဝဲန့ၣ်န့ၣ် ပှၤလၢကွၢ်ဆၢၣ်မဲာ်လိာ်အသးဒီး ကဲ အဝဲန့ၣ် Russia ဒီး EU, EU ဟီဒီး ပမ့ၢ်တဲဒီးကီၢ်အိၣ်တဘျုးဘ့ၣ်ညါ, ဒ်သိးအဝဲန့ၣ်န့ၣ် ကီၢ်လၢဒိၣ်ဟီဒီး veto ဟီဒီးကအိၣ်ဝဲခံဘ့ၣ်မ့ၢ်နီၤ, Great Britain ဒီး French လီၤ. ဒီးကဘၣ်ကွၢ်ဆၢၣ်မဲာ်ဒၣ်ဒီး အဝဲန့ၣ် Russia veto စ့ၢ်ကီးလီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ကဒါက့ၤလၢ အမဲရကၤဃီဒီး ပှၤလၢကဘၣ်ကွၢ်ဆၢၣ်မဲာ်ခဲအံၤဒီး ကဘၣ်ထဲးခၢၣ်ဃီဒီး ကအိၣ်ဝဲဒၣ် အဝဲန့ၣ် China, တရူး ဒီး North Korea လီၤ. အဝဲန့ၣ်ဃီဒီး တၢ်တခါတခါန့ၣ် အိၣ်ဒၣ်ကသံၣ်ဖီၣ်ဒၣ်ဝဲလီၤမ့ၢ်နီၤ. ဒီးမ့ၢ်ကွၢ်လၢဟီၣ်ခိၣ်တၢ်ဒုးသၢဘျီဘျီ ဒ်သိး Pakistan ဒီး ကဘၣ်ကွၢ်ဆၢၣ်မဲာ်ဒၣ်ဒီး India န့ၣ် ဒီးအံၣ်စရ့လးဟီဒီး ကဘၣ်ကွၢ်ဒီးမ့ၢ် Iran မ့ၢ်ကီၢ်အိၣ်ဖဲန့ၣ်ကျါ, နာ်က့မ့မ့ၢ်ဒ်သိးလၢကီၢ်ဒ်သိးလၢ Argentina မ့ၢ်ဂ့ၤ, ဒီးအဝဲန့ၣ် Argentina မ့ၢ်ဂ့ၤ, Brazil မ့ၢ်ဂ့ၤ, Canada မ့ၢ်ဂ့ၤ သ့ၣ်တဖၣ်ဒီးကီၢ်ဖးဒိၣ်မး, ကီၢ်ဖးဒိၣ်ဘၣ်ဆၣ်သနာ်န့ၣ် ပာ်ဘှံးသးဃဲ တသီတသဲ မၤအီၣ်မၤကစုအီၣ်ကစု နအံၤလၢ ပှၤကျါဟီဒီးကဘၣ်ဃုထၢဝဲန့ၣ်, နအသိး Brazil ဒီး Argentina ဟီဒီး ပကယါတဘၣ်ဘၣ်. မ့မ့ၢ်လၢ Canada ဟီဒီး အဒိတၢ်မ့ၢ်စးအီၣ်နီၤသးဟီဒီး အဝဲကပာ်ဃုာ်ပာ်ဂီၢ်လၢအမဲရကၤအကျါဒီး ပတဲတသ့ဘၣ်နၤ မ့ၢ်စ့ၢ်ကီးလၢအမဲရကၤအသိးမုၢ်လီၤမး. နလၢဖါတံၢ် Trump တဲဝဲခီဒီး မၤကိၢ်အီၤဒီး မ့ၢ်မၤဝဲတၢ်အိၣ်သးဒ်သိး Mexico မ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် Canada မ့ၢ်ဂ့ၤဒီး မၤသးတၢ်ကၠီစုအီၤတကဲဖိ, ဘၣ်ဆၣ်ဒၣ်လၢလီၢ်ခံဒီး က့ၤပြီၣ်ဘၣ်က့ၤဝဲကယီကယီဒီး ယဆိကမိၣ်သးလၢ အဝဲကဖိမံၤစ့ၢ်ကီးလီၤမးနီၤ. အဝဲန့ၣ်တခါ ဒီးဒ်လဲၣ်ဂ့ၤလီၤဂ့ၤန့ၣ် အဝဲသ့ၣ်တဖၣ်ဒီး ကဘၣ်မၤဝဲလီၤ. ဒီးထံကီၢ်န့ၣ်လၢအဆံးသ့ၣ်တဖၣ်နာ်က့န့ၣ် တၢ်ဘၣ်သဘံၣ်သဘုၣ် တၢ်ဘၣ်ဂံၢ်ဂုာ်န့ၣ် အိၣ်ထီၣ်ဒီဒူၣ်လီၤ. ဒီးတကးဒံးဘၣ်န့ၣ်လၢ ကီၢ်တဘ့ၣ်တဘ့ၣ်ဒၣ်ဝဲအပူၤ, ပှၤတဖုဒၣ်တဖုဒၣ်အပူၤ, ပှၤတကလုာ်တကလုာ်ဒၣ်ဝဲအပူၤနာ်က့န့ၣ် မၤသးတၢ်အ့ၣ်လိာ်ဆိးက့န့ၣ်အါထီၣ်ဖးအါမးနီၤ. ပှၤကညီဒၣ်လဲာ်န့ၣ် အိၣ်တဘျုးဖု, ကီၢ်ပယီၤဒီဘ့ၣ်ဒီး ပတတဲလၢၤဘၣ်. အဝဲန့ၣ်မ့ၢ်တၢ်တခါလၢပကဘၣ်ဆိကမိၣ်န့ၣ်လီၤ. ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲဝဲဒၣ်လၢဘျံးတဝဲၢ်တခီပၤလီၤ. အဝဲ ပယီၤသုးထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ်, ဒီးတၢ်ကၠိတၢ်ယီၣ်ယါအံၤဒ်ဆိကမိၣ်သးတၢ်ကနၣ်ကီလီၤ. ဒီးတၢ်ကၠိတၢ်ယီၣ်ယါအံၤဟီဒ်ဆိကမိၣ်သးတၢ်ကွၢ်ဆၢၣ်မဲာ်ကအိၣ်ကီလီၤ. တၢ်ကွၢ်ဆၢၣ်မဲာ်မ့ၢ်တအိၣ်ဘၣ်ဒီး ဆိကမိၣ်သးလဲၤကဖျိအသး လၢကထိဝဲဒၣ်သုးကျိၤဆူထံဆးထံခံအဂီၢ်နာ်က့န့ၣ် အဝဲလဲၤကတၢ်ထီၣ်ဝဲဖဲ ဝ့ၢ်မတၤ, ပကတဲဝ့ၢ်တၢ်အဲၣ် ဖဲန့ၣ်လီၤ. ကတိၤဆူမဲာ်ညါအဂီၢ်ဒီးကဲထီၣ်တၢ်ကီတၢ်ခဲလီၤ. လၢအဝဲလၢ်ကီတပၤဒီးဝဲလဲၤဝဲဒၣ်သ့ၣ်ခိၣ်သဝီမ့ၢ်နီၤ, သ့ၣ်ခိၣ်သဝီဒီးဃုလါလံ, န့ၣ်ဒီးကဲထီၣ်တၢ်ဖဲန့ၣ်လီၤ. အဃိသတးဒီးဆိကမိၣ်သးလၢအတၢ်ကီတၢ်ခဲကအိၣ်လီၤ. ဘၣ်ဆၣ်န့ၣ်တနံၤညါအံၤဟီဒီး ကဘီယူၤလဲၤခးတၢ်ဖဲလဲၣ် တၢ်ကစီၣ်တပာ်ဖျါဒံးဘၣ်. နကဘီယူၤပယီၤ ပကတဲလၢ jet ခီဒုးလဲၤဝဲဒၣ်တဘျုးဝီလံ မ့ၢ်ကလဲၤခးတၢ်ဖဲလဲၣ်ဒီးပတသ့ၣ်ညါဘၣ်. ဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤ ဒီးပက တဲဘၣ်စၢၤပှဲၤနီၤ, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.